လၢအဂ့ၤကိးဂၤဒဲး ဂီၤလၢအဂ့ၤကိးဂၤဒဲး ပဲာ်ထံနီၤဖးဝဲဒၣ် ဘၣ်ဃးလၢပထံလီၢ်ကီၢ်ပူၤလၢ အဝဲထံတမုာ်ကဲထီၣ်လၢ တရိၤဒီးယိၤ ကကဲဘျုးလၢယိၤဒီးတရိၤ ဒီးယပၢ်သ့ၣ်တဖၣ်န့ၣ် အဃိသတးဒီး ကျဲးပၠးသုဒ်အံၤတကဲဖိ ကနၣ်အီၤမ့ၢ်ထံ ပှၤတနီၤနီၤန့ၣ် ဆိကမိၣ်ယၤလၢ ဘၣ်မနုၤလဲၣ်နီၤ, ခီဖျိလၢထံတမုာ်တဘိန့ၣ်အဃိန့ၣ်န့ၣ် ပပှၤကလုာ်တဖၣ်န့ၣ် ကကဲထီၣ်တၢ်ဒုးတၢ်ယၤလီၤ. NCA န့ၣ် အကျိၤအကျဲ လဲၤသးတဘျုးလၢၤဘၣ်န့ၣ် အဃိန့ၣ် ထံတမုာ်သ့ၣ်တဖၣ်ကကဲထီၣ်နီၢ်ကီၢ်လီၤ. တၢ်ဒုးမ့ၢ်အိၣ်ဒီးကကုာ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိး, ဘၣ်ဃ့ၢ်မှံတိဖျိး, အဃိသတးဒီး ပှၤကတ့ဒီးထံတမုာ်တဘိ ပှၤဘျၢလီၤက့ဝံၤလံ. ပှၤမ့ၢ်တဲပှၤမ့ၢ်သံကွၢ်န့ၣ် တအီၣ်တအီၣ်ကျိၣ်အစ့တအီၣ်ခိၣ်လါလဲဘၣ်. တၢ်လၢပတၢ်မၤန့ၣ် တဘၣ်လၢပှၤကညီတၢ်မၤလၢၤဘၣ်နီၤ. အဃိဒီး သၢလီၤကီက့ တမ့ၢ်လၢကကဲဘျုးလၢပှၤကမျၢၢ်အဂီၢ်ဘၣ်. ဘၣ်မနုၤအဃိယဘၣ်တဲဒ်လဲၣ် တကဲဘျုးလၢပှၤကမျၢၢ်အဂီၢ်ဘၣ်လဲၣ်န့ၣ် ကနၣ်မ့ၢ်ထံ သုလဲၤထိလီၤ NCA, သုလဲၤထိလီၤ NCA ဝံၤဘီဒ်န့ၣ် တၢ်လၢပသုကမၤဒီးသုကမၤလီၤ. သုပှၤကလုာ်အဂီၢ် သုတကွၢ်ထံကွၢ်ဆါလၢၤဘၣ်. သုဃိဒီး NCA တဘ့ၣ်န့ၣ် ဒ်ကဲထီၣ်သုဃိဒီး NCA တဘ့ၣ်န့ၣ် ဖုမတူစံဖိ ဖုကွဲၤထူဝ့ဧၢ, သုသးပှၢ်န့ၣ် အိၣ်လၢသုသးပှၢ်လီၤ. သုမၤလီၤဂ့ၤဒီးမ့ၢ်တသ့ဘၣ်န့ၣ် မၤလီၤပှီၢ်တၢ်အါဒၣ်တၢ်တဂ့ၤ. နၢ်ဟူဧါ. သုဃိဒီးသုထံၣ်ဝဲကျိၣ်မဲာ်စ့မဲာ်, သုကွၢ်ဒီးကျိၣ်မဲာ်စ့မဲာ်, ပှၤဘျၢလီၤစ့မဲာ်သုသ့ၣ်ညါဘၣ်, သုကကွၢ်ကျိၣ်မဲာ်စ့မဲာ်, သုကမၤဆါသုပှၤကလုာ်လၢ ထံတမုာ် ပှၤလၢပှၤထူလံၤဖိသ့ၣ်တဖၣ် အတၢ်ကီတၢ်ခဲဧါ, သုကဒုးအိၣ်ဒီးတၢ်ကီတၢ်ခဲဧါ. ဖဲသုပှၤကလုာ်တၢ်ဒုးတၢ်ယၤကဲထီၣ်သး ဖဲသုးက့ယဲၢ်တၢ်ပၢဖိမး သုတကွၢ်မးတဂၤတကဲဘၣ်, သုလဲၤထီၣ်လၢနဘံၤဒီးလၢပယီၤမၤလၤကပီၤတၢ်ပၢဆှၢကျါန့ၣ် မ့ၢ်သုဘၣ်မတၤဒုးဃိလဲၣ်. အဃိန့ၣ် မၤယမီၢ်သ့ၣ် သုတပှီၢ်ကျိၤတပှီၢ်ကျဲနီတဂၤလၢၤသုဝဲအံၤ, သုကဲထီၣ်ပှၤကညီခိၣ်နၢ်န့ၣ်န့ၣ် သုကဲမတၤခိၣ်နၢ်, သုကဲပလံၤခိၣ်နၢ်ဟီဧါ. သုဃိဒီးသုကတဲထံတမုာ်, သုကတဲထံတမုာ်, ထံတမုာ်န့ၣ် ကဟဲကၠီန့ၢ်ပှၤကညီဖိတၢ်ကီတၢ်ခဲန့ၣ် မ့ၢ်သုမ့ၢ်သးကဲၤဟီဧါ, သုမ့ၢ်သးတအိၣ်လၢၤယၤ. အဃိန့ၣ် ပှၤမ့ၢ်တဲဟီဒုန့ၣ် သ့ သ့ကိးဂၤဒဲးန့ၣ် သုတၢ်ဖံးတၢ်မၤန့ၣ် သုမ့ၢ်သးန့ၣ် ကွၢ်ဒီးထံလၢကမျၢၢ်ဂီၢ်, တၢ်ချၢသုမၤန့ၣ် ကွၢ်ထံကမျၢၢ်နၢ်ဟူဧါ. ကမျၢၢ်မ့ၢ်တဟ့ၣ်အီၣ်န့ၣ် သုဂၤန့ၣ် ဘဲၣ်ဒီးမးသုတအီၣ်ဘၣ်ဘၣ်. နၢ်ဟူဧါ. သုမၤတၢ်ဒီးပယီၤန့ၣ် အါတလၢပှိၢ်တလၢအဃိန့ၣ် သုခးကဒါက့ၤပယီၤမးတဘူၣ်လၢၤဘၣ်. မတၤဒုလဲၣ်. သုကဲထီၣ်ခိၣ်နၢ်န့ၣ် အဃိန့ၣ် တၢ်ဘၣ်ဒိဘၣ်ထံးလၢကမျၢၢ်ဂီၢ်သုတသ့ၣ်ညါဘၣ်. သုမ့ၢ်သးကဲၤက သုကန့ၢ်ဘၣ်စ့ဘီဒု, သုအီၣ်ပှၤကျိၣ်ပှၤစ့မ့ၢ်သုကတ့ဒီးထံတမုာ် နသုမၤတၢ်မၤခါအံၤ တဘၣ်လၢၤလၢ ပပှၤကလုာ်အတၢ်ဘၣ်သးနီတဂၤလၢၤဘၣ်. အခီပညီသုလံာ်အဆၣ် သုတကွၢ်လၢသုပှၤကလုာ်တၢ်ကီတၢ်ခဲတၢ်နးတၢ်ဖှီၣ်လၢ ပှၤထူလံၤဖိသ့ၣ်တဖၣ်အဂီၢ်ဘၣ်. သုကကွၢ်လၢသုကစၢ်ဘျုး လၢသုသံၣ်ဖိဃီဖိကကဲဘျုးအဂီၢ်လီၤ. အဃိန့ၣ်န့ၣ် ယကတဲဘၣ်သုဒ်အံၤလီၤ. မ့တမ့ၢ်လၢကမျၢၢ်ဒုးအီၣ်သုဘၣ်န့ၣ် လ့တက့ၢ်လီၤနၢ်ဟူဧါ. သုအဲၣ်ဒိးမၤလီၤပှီၢ်ဒီး သုအဲၣ်ဒိးမၤတရီတပါက့ၤသုပှၤကလုာ် သုပှၤကညီဖိန့ၣ် ဆိကမိၣ်လိာ်သးမ့ၢ်ထံ, ကွၢ်ထံလိာ်သးမ့ၢ်ထံ, သုကမၤဒီးတခါတခါန့ၣ် ပဲာ်ထံနီၤဖးမ့ၢ်ထံ, နသုတၢ်မၤန့ၣ် ပှၤတမၤဝဲယါန့ၣ် နီတဘျီဘၣ်ဒီး အဃိန့ၣ် တၢ်လၢသုကမၤတၢ်အဂီၢ်န့ၣ် ကွၢ်ဆိကမိၣ်က့ၤလၢ ပှၤထူလံၤဖိသ့ၣ်တဖၣ်, ကွၢ်ဆိကမိၣ်ဒီးက့ၤသုပှၤကလုာ်လၢအိၣ်လၢ ထံတမုာ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ် သုမ့ၢ်သးန့ၣ် တထံၣ်လၢၤယၤ, ပှၤဟဲဘျၢလီၤက့တတီၤဘၣ်ဘျီ တဘျီဘၣ်အဘျီ ဘျီဘၣ်အဘျီ, တၢ်ဝဲန့ၣ် ပှၤလူၤဃံဝဲဒၣ် မ့ၢ်အူဂံၢ် ပှၤသ့ၣ်ညါလီၤကီသုသးလီၤ. တၢ်လၢပကဲထီၣ်ပှၤကညီန့ၣ်န့ၣ် ပကဘၣ်ကွၢ်လၢပှၤကလုာ်အဂီၢ်လီၤ. ဆၢကတီၢ်ခဲခါခဲ ပကဘၣ်ကွၢ်လၢ စ့အဂ့ၢ်အကျိၤဘၣ်. စ့န့ၣ်တမ့ၢ်မၤဃူမၤဖိးပှၤ မၤလီၤဖးပှၤ နၢ်ဟူဧါ. စ့တၢ်မၤအဃိန့ၣ် ပှၤဘျၢလီၤစ့အါအဃိန့ၣ် ထံတမုာ်န့ၣ် ကကဲထီၣ်အကီၢ်န့ၣ် တၢ်ဒုးတၢ်ယၤတကအိၣ်ဒၣ်န့ၣ် ပသမၢအလီၢ်တအိၣ်ဘၣ်. သ့ၣ်ညါလီၤကီသုသး, မူတူစ့ဖိကွဲၤထူဝ့သ့ၣ်ဧၢ, သုမၤဒီးသုပှၤကလုာ်အဂီၢ်အံၤန့ၣ် အပျီ နသုအံၤ သုမၤဒီး NCA တဘ့ၣ်န့ၣ် သုနမၤ NCA တဘ့ၣ် ခီအခီပညီထံ သုကမၤဒီး စီးပွားရေး, သုကဘှီဒီး စီးပွားရေး, သုကတ့ဒီး စီးပွားရေး, တၢ်ဝဲန့ၣ်နကကဲဘျုးကမျၢၢ်ဂီၢ်ဧါ. ဆိကမိၣ်ဘၣ် တၢ်တကြၢးန့ၣ် တကဲဘျုးကမျၢၢ်ဂီၢ်ဧါ, ဒီးသုကီၢ်န့ၣ် တုၤထံၣ်သုကမၤတၢ်န့ၣ် အဃိန့ၣ် သုကဲထီၣ်ပှၤကညီဖိန့ၣ် မၤကီးသုသးမ့ၢ်ဘၣ်စဲး, သုသးပှၢ်လံ ပတဲဒီးတဲနသုဘၣ်, သုနၢ်ပူၤန့ၣ် ဘျီ သုတနၢ်ဟူတၢ်နီတမံၤလၢၤဘၣ်, ဘျီဝဲကိးဂၤဒဲးန့ၣ် သုပှၤကလုာ်ဘၣ်ကီဘၣ်ခဲ သုတကွၢ်ဘၣ် သုကလဲၤကွၢ်လၢပယီၤမ့ၢ်, သုပၢ်တပျးသု သုလဲၤကွၢ်ပယီၤမ့ၢ်နၢ်ဟူဧါ. မၤယံၤမ့ၢ်မူတူစ့ဖိ, သုလဲၤကွၢ်ပယီၤမ့ၢ်ဧါ သုကွၢ်သုဟါ, ပယီၤန့ၣ်ဒီဘီၣ်နသုန့ၣ် တၢ်တမံၤလၢကမျၢၢ်တအဲၣ်ဘၣ်သုကမၤန့ၣ် သုကမၤပှၤကတုာ်န့ၣ် မတၤဒ်အခီပညီလဲၣ်. တၢ်ကရၢအံၤန့ၣ် တၢ်လၢပပှၤကလုာ်တၢ်ဖံးအီၣ်မၤအီၣ်လီၤန့ၣ် ပတဘၣ်မၤဟးဂီၤဝဲဘၣ်. ထံတမုာ်တဘိန့ၣ် အိၣ်ဒၣ်လၢမိၢ်ပၢ်ဖံဖုအစိၤန့ၣ်လံ. တမ့ၢ်လၢခဲအံၤလၢၤဘၣ်. သ့ၣ်ညါလီၤကီးသး နၢ်ဟူဧါ. သုတၢ်ဖံးတၢ်မၤန့ၣ် တမ့ၢ်လၢသုကမၤဂ့ၤဒီးသုပှၤကလုာ်ဘၣ်ဒီး သုကမၤလီၤပှီၢ်သုပှၤကလုာ်န့ၣ် တၢ်ဝဲန့ၣ်အဖျါကြဲကလးလီၤ. အတကဲဘျုးကမျၢၢ်ဂီၢ်ဘၣ်. တကဲဘျုးစ့ၢ်ကီးထံဖိကီၢ်ဖိဒူဖိသဝီဖိဘၣ်. တၢ်လၢသုတၢ်ဖံးတၢ်မၤသုကမၤတခါတခါန့ၣ် ဆိကမိၣ်လိာ်သးလၢသး က့မ့ၢ်န့ၣ်လၢတလါဂီၢ်တလါဂီၢ်ဘၣ်ဒ်န့ၣ် အဃိန့ၣ် သုတၢ်မၤန့ၣ်တဘၣ်ဘၣ်နၢ်ဟူဧါ. သုမၤလီၤပှီၢ်သုပှၤကလုာ်ကဒဲကဒဲလီၤ. ထံတမုာ်မံၤကဲထီၣ်ခဲကနံၣ် တၢ်ဒုးကအိၣ်ဒီးန့ၣ် ပသ့ၣ်ညါ ကဘၣ်ဒိကလၢထံဖိကီၢ်ဖိ တၢ်ဒုးတၢ်ယၤကအိၣ်ဒီးပသ့ၣ်ညါ ထံတမုာ်မံၤကဲထီၣ်ခဲကနံၣ် တၢ်ဒုးဒီးကအိၣ်ဒီး ခိၣ်နၢ်ဒီးပဒိၣ်ကျဲၤမ့ၢ်တသ့လၢၤဘၣ်ဒီး ဒွးဘၣ် အဝဲန့ၣ်န့ၣ် ဒွးဘၣ်တတီ ထံတမုာ်န့ၣ် ဝံသးစူၤဟဲကိးယၤက့ၤနီၤ please. အဃိန့ၣ် ထံတမုာ်တဘိန့ၣ်န့ၣ် မ့တမ့ၢ်လၢကမျၢၢ်အတၢ်ဟ့ၣ်လီၤအကလုၢ်ဘၣ်န့ၣ် လ့ၤတက့ၤပှၤမၤတသ့နီတဂၤဘၣ်. နၢ်ဟူဧါ. အဃိန့ၣ် သုတၢ်ဖံးတၢ်မၤသုမၤတၢ်ဒ်အဘျီဘၣ်အဘျီလံ, တကဲဘျုးကမျၢၢ်ဂီၢ်ဘၣ်. အဝဲအံၤန့ၣ် စးထီၣ်လၢ 2018 တုၤလၢ 2021 ကန့ၣ် ထံတမုာ်ကဘၣ်ဝဲခဲလၢာ်လီၤ. အဃိတၢ်န့ၣ် သုတၢ်မၤဒီးသု အဃိန့ၣ် သုပုၢ်တၢ်န့ၣ်တဘၣ်လၢၤဘၣ်. တမ့ၢ်လၢသုကမၤစၢၤသုပှၤကလုာ်ဘၣ်. အဃိန့ၣ် တဲပျးသု, သုကနၢ်ပၢၢ်ကိးဂၤဒဲးလံ. အဃိတၢ်ဒီးတဲသုဒ်အံၤလီၤ. သုကဲကမျၢၢ်, ကမျၢၢ်မ့ၢ်တဲသုသုဘၣ်ဒိကနၣ်, နၢ်ဟူဧါ. ယသ့ၣ်ညါလၢသုအီၣ်ဝဲဒၣ်ပှၤကျိာ်ပှၤထံလၢာ်လံအဃိန့ၣ်န့ၣ်, သုတဲတၢ်တဂၤမးတဘူၣ်လၢၤဘၣ်. သုကမၤတၢ်အဂီၢ်န့ၣ် ပဲာ်ထံနီၤဖးမ့ၢ်ထံ, ဆိကမိၣ်လၢသးဒီးပဲာ်ထံနီၤဖးမ့ၢ်ထံ, ပပှၤကလုာ်န့ၣ် တၢ်ကီတၢ်ခဲ ဒီဒူၣ်, သဝီဖိထီဒါဝဲတၢ်, ထံတမုာ်မ့ၢ်ကဲထီၣ်ဒီး သဝီဖိထီဒါ, အဘၣ်လီၤဒီး သုနၢ်လၢသးတီန့ၣ် တ့မ့ၢ်အါတ့, တ့န့ၣ်တၢ်ဒုးကဲထီၣ်နၤကွၢ်တ့. သုပှၤကလုာ်သုတကွၢ်ထွဲဘၣ်ဒီး သုကမၤလီၤပှီၢ်သုပှၤကလုာ်န့ၣ်, တ့, တ့မ့ၢ်ဝဲတၢ်ဆိၣ်အိၣ်ထီၣ်န့ၣ်သုနၢ်ဟူဧါ. သ့တ့န့ၣ် တၢ်ဆိၣ်အိၣ် တၢ်ဆိၣ်ကအီၣ်န့ၣ်သုနၢ်ဟူဧါ. သုကဲပှၤ သုမၤဃူမၤဖိးတသ့ဧါန့ၣ် သုမၤလီၤပှီၢ်လီၤ. အဃိန့ၣ်န့ၣ် တၢ်လၢထံတမုာ်န့ၣ် မ့ၢ်ဝဲဒၣ်ကမျၢၢ်အတၢ်လုၢ်အသးသမူ အဒိးကတၢၢ်လီၤ. ကမျၢၢ်ဒီးတလီၤကီပှၤကျိၣ်ပှၤစ့သ့ၣ်ဘၣ်. တၢ်ဖံးတၢ်မၤတၢ်သ့ၣ် လုၢ်အသးသမူလၢအမိၢ်ပၢ်ဖံဖုအစိၤလံ တၢ်ထံဒူၣ်တဘိန့ၣ် ပှၤအီၣ်သ့ ပှၤအီၣ်သ့ ပှၤဖံးပှၤမၤသ့, ပှၤအီၣ်လၢပသဝီပူၤ ပှၤဖံးပှၤမၤ ပှၤသူၣ်အီၣ်သဲး ပှၤသူၣ်ဝဲဒၣ် ကဲ ဘုဧါ ပှၤသူၣ်လီၤဘုဧါ ပှၤကိးဘုဧါန့ၣ် တၢ်န့ၣ်ပှၤလုၢ်အသးသမူသ့, နသုကဲခိၣ်နၢ်ကရၢ နသုလုၢ်အသးသမူတသ့လီၤဧါ. သုန့ၣ်မ့ၢ်စ့ဝဲဒ် သုတကွၢ်သုပှၤကလုာ်အဂီၢ်ဘၣ် သုကကွၢ်ထဲသုကစၢ်ဘှံးထီၣ်ဝဲလီၤ. အဃိန့ၣ် တဲပျးသု ဒ်တအါအါသ့ၣ်သ့ၣ်ဘၣ်, ပကြၢးပကဘၣ်သ့ၣ်ညါလီၤပသး, တကြၢးယမၤတၢ်ဒ်န့ၣ်ဘၣ်, တကြၢးစ့ၢ်ကီးယမၤတၢ်ဒ်န့ၣ်ဘၣ်, သုကဘၣ်သ့ၣ်ညါအီၤလီၤ. သုကဲပယီၤတၢ်မၤဘၣ် သုကကဲပသုးခိၣ်ကီၢ်ဆၢတကဲ သုကဆ့ၣ်နၤလၢနၤ, သုပိာ်ခွါသုသးပှၢ်တဒူၣ်အံၤ, နသုတၢ်မၤန့ၣ် မၤကီးလၢအမ့ၢ်ဘၣ်ကီးစဲးကီး တမ့ၢ်လၢသုမၤဃူမၤဖိးသုပှၤကလုာ်ဘၣ် လၢသုကမၤလီၤပှီၢ်သုပှၤကလုာ်န့ၣ်, တၢ်ဝဲန့ၣ်န့ၣ် ကဲဘျုးမတၤလဲၣ် ကဲဘျုးဒၣ်သုးမီၤစိရိၤဒီး တရီဒီးယိၤလီၤ. သုမ့ၢ်တ့န့ၣ်တ့ယၤ, သုတ့ဝဲသုတသ့ၣ်ညါဘၣ်အခးဆူလီၤတံၢ်လီၤဆဲးလီၤ. ပှၤတဲထံတမုာ်န့ၣ် တ့တဂ့ၤတ့, တ့န့ၣ် သုကထံၣ်ဘၣ်အခးဆူလီၤ. သုကဲခိၣ်ကဲနၢ်ဒိၣ်အံၤ သုတကွၢ်လၢသုပှၤကလုာ်ဘၣ်, ပှၤဘျုးလီၤကံဝံၤလၢဒံး, အိၣ်ဒၣ်လၢပှၤကဘၣ်ဟဲဘီလီၤလီၤ. သုဝဲသုအဲၣ်ဒိးမၤလီၤမၢ်သုပှၤကလုာ် သုအဲၣ်ဒိးဆှၢသုပှၤကလုာ်လၢထံဂၤကီၢ်ဂၤ, သုအဲၣ်ဒိးမၤလီၤမုၢ်ပှဲၤသုပှၤကလုာ်လဲၤလဲၤလီၤ. ပှၤကညီတၢ်လီၤဖးအိၣ်ပှ့ၤဖုဒ်လဲၣ်, မုၢ်တူစ့ဖိ ပှၤကညီတၢ်လီၤဖးအိၣ်ပှ့ၤဖုဒ်လဲၣ်, ပှၤဖီၣ်တၢ်စုကဝဲၤန့ၣ်အိၣ်ပှ့ၤဖုဒ်လဲၣ် မုၢ်တူစ့ဖိ, နၢ်သးဒီး ဟါ, နသု သုကမၤလီၤပှီၢ်ဒီး သုလၢထီၣ်ဒိကနၣ်ပယီၤတၢ်ကလုၢ်ဝံၤ သုကမၤလီၤပှီၢ်က့ၤလၢ သုပှၤကလုာ်န့ၣ် ခီပညီဒ်လဲၣ်, နၢ်သးဒီး, မုၢ်တူစ့ဖိနၢ်သးဒီးနၢ်ဟူယၤ ထံတမုာ်ဒီး အိၣ်ဒီးမိၢ်ပၢ်ဖံဖုအစိၤဒ်ဒီး သုကမၢလၢတရီဒီးယိၤဟဲဘီဒီး သုပာ်ခီပညီဒ်မတၤဒ်လဲၣ်. နသးပှၢ်န့ၣ် အိၣ်လၢသးပှၢ်န့ၣ် မုၢ်တူစ့ဖိ, နသးဒီးသ့ အဃိန့ၣ် သုမၤတၢ်အံၤတဘၣ်လၢၤဘၣ်, တဘၣ်လၢၤဘၣ် တဲသုဘူးဝဲ, နသးဒီးမုၢ်တူစ့ဖိနသးဒီး အဃိန့ၣ် သုကမၤလီၤပှီၢ်သုပှၤကလုာ်, သုကမၤသးက့ၣ်သုပှၤကလုာ်, သုကဲခိၣ်ကဲနၢ်ဒ်အံၤ, ပတတဂၤမၤတၢ်ကဲန့ၣ်သုမၤနၢ်ဟူဧါ, သုမၤတၢ်ကလိယါအံၤန့ၣ် သုတမၤဂ့ၤဒီးဘၣ်, သုမၤလီၤပှီၢ်ဒီး အဃိန့ၣ် ပှၤဘျုးက့ဝံၤလံ, ပှၤဘျုးလီၤက့ဝံၤလံ အိၣ်ဒၣ်ပှၤကဘၣ်ဟဲတ့ဒီးလီၤ, ပှၤကဟဲထိၣ်လီၤဝဲလီၤ. သုနာ်လၢ သုမၤစၢၤကမျၢၢ်မ့ၢ်တသ့ဘၣ်န့ၣ်န့ၣ် မၤလီၤဖးအါလၢကမျၢၢ်တဂ့ၤ. တၢ်တဘၣ်လၢသု, သုလဲၤထိလၢ NCA ဘၣ်ဒီး ပှၤလၢပယီၤကမၤဝဲ, သုလဲၤလၢတသ့လံ သုကဲတသ့လီၤ, သုအိၣ်တီၢ်ကန့ၣ်, မတၤဒ်အတၢ်မၤလဲၣ်, ဟါ, သုတကွၢ်သုပှၤကလုာ်တၢ်ကီတၢ်ခဲတၢ်နးတၢ်ဖှီၣ်, ခါဆူမဲာ်ညါကဟဲဘၣ်ဒိဘၣ်ထံးယါ သုတကွၢ်ယၤ, ဟါ ပှၤသ့ၣ်ညါလၢပှၤကညီဖိန့ၣ် တဃူဘၣ်အဃိန့ၣ် ပှၤသ့ၣ်ညါအဃိန့ၣ် ပှၤဟဲဘှီထံတမုာ်, နယိၤဒီးတရီလဲၤမၤဟဲဘူၣ်ဖဲလဲၣ်, ကဆ့ၣ်ကီၢ်န့ၣ် ကွၢ်လိမး, သုကဲထီၣ်ပှၤကညီဖိဒီး သုတၢ်ဃူတၢ်ဖိးတအိၣ်, နထံၣ်တမံၤ ယထံၣ်တမံၤ နတဲတမံၤ ယတဲသၢမံၤ, အဃိန့ၣ်တဲပၠးသုမ့ၢ်ဒၣ်ပှဲၤလီၤ, သုတၢ်မၤန့ၣ်တဘၣ်လၢၤဘၣ်, အဃိန့ၣ် ဆိၣ်ဂ့ၤဆိၣ်ဝါဘၣ်က့ၤ ပှၤလၢအဒိကတၢၢ်တၢ်ဖိသ့ၣ်တဖၣ်န့ၣ်, မုၢ်တဂီၤအံၤ တၢ်ဘျုးဒိၣ်မးလီၤ. ကထံၣ်သးဒ်အခါဖဲလဲၣ်ဒုးတဲတဘၣ်ဘၣ်. အဃိန့ၣ် တၢ်ဝဲန့ၣ်န့ၣ် ယကဟဲတဲန့ၢ်သုကိးဆံကတီၢ်ဒဲးလီၤ. ကိးတဂ့ၤ, ယကတဲ တၢ်လၢတဘၣ်ယကတဲဟီ, ပှၤတဲမ့ၢ်တဘၣ်ယကတဲတၢ်ဟီ, ထံတမုာ်ဒီး တမ့ၢ်လၢကကဲဘျုးကမျၢၢ်အဂီၢ်ဒီး ကမၤလီၤကွၢ်ကမျၢၢ်တၢ်ဖံးအီၣ်မၤအီၣ်လိာ်လီၤဒီး, အဃိန့ၣ် စံးဘျုးသုကိးဂၤဒဲး, မုၢ်တဂီၤ